Okay, ဒီပုၢ်ဒီဝဲၢ်နီၤ, တဂီၤညါအံၤန့ၣ်နီၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကညီဖိအကျါဒီးတၢ်ဂ့ၢ်အါမံၤဒုးအိၣ်ဝဲဒၣ်လီၤ. ဘၣ်ဆၣ်သနာ်က့တၢ်ဂ့ၢ်တၢ်ကျိၤဒ်တဲတ့ၢ်အသိးလီၤ. ယတၢ်ကစီၣ်ဒုးဟးလီၤပှၤလီၢ်ခံနီၤ, ဘၣ်မနုၤအဃိသတးလဲၣ်န့ၣ် အဝဲ ယတၢ်ဆၢကတီၢ် တအိၣ်စ့ၢ်ကီးလၢအဝဲဒၣ်ယက အဝဲပကတဲလဲၣ် ဒ်သိးတၢ်ကစီၣ်ဟးအီၤတခါအသိး ကချုးခံနီၢ်သးဒ်န့ၣ်အီၤဒ်တချုးဘၣ်မ့ၢ်နီၤ. ဘၣ်မနုၤအဃိလဲၣ် ယအိၣ်စ့ၢ်ကီးဒီးတၢ်ဖံးတၢ်မၤစ့ၢ်ကီးမ့ၢ်နီၤ, အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်ကစီၣ်သ့ၣ်တဖၣ်ဒီး မ့ၢ်ဒၣ်တၢ်ဒ်သိးသိးလီၤ, အဝဲရၤလီၤအသးလၢတၢ်ကစီၣ်ဖဲသ့ၣ်တဖၣ်ဒီဒူၣ်ဒီထၢနီၤ. ဒီးမ့ၢ်တၢ်တခါဃီနီၤ, ဒီးတၢ်ဂ့ၢ်သ့ၣ်တဖၣ်အံၤဒီး တချုးလၢရၤလီၤအသးဘၣ်မ့ၢ်ဂ့ၤ, အရၤလီၤအသးမ့ၢ်ဂ့ၤန့ၣ် ဒီပုၢ်ဒီဝဲၢ်တနီၤလၢအဝဲ ပတဲယၤလၢအိၣ်လၢတၢ်ကိၢ်ပူၤ လၢဆှၢန့ၢ်ယၤတၢ်ဂ့ၢ်တၢ်ကျိၤတၢ်ကစီၣ်နာ်က့ အိၣ်ဃုာ်ဝဲဒၣ်မ့ၢ်နီၤ, ဒီးပက့ၤသိၣ်တြီၤက့ၤ ဒီးတၢ်ကစီၣ်ဖးဒိၣ်သန့သ့ၣ်တဖၣ်လီၤပလိာ်သးစ့ၢ်ကီးအဃိဒီး တၢ်ဂ့ၢ်သ့ၣ်တဖၣ်ပတဲပၠးက့ၤဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢတခါန့ၣ် ဘၣ်ဃးဒီးသုးက့တၢ ဒူသထူကီၢ်ရ့ၣ်တၢ်ဒုးကစီၣ်, ဒီးကပိာ်ထွဲထီၣ်အသးတၢ်ဂ့ၢ်ဘၣ်ထွဲဘၣ်ဃးဝဲဒၣ်ဒီးသုးမီၤစိရိၤမ့ၢ်နီၤ. အဝဲသ့ၣ် အဝဲပကတဲယၤလဲၣ် အဝဲ တရားစွဲဝဲဒၣ်မ့ၢ်နီၤ, ခီပညီဒ်သိး အဝဲသုးက့တၢ ဘၣ်ဃးလၢဒူသထူကီၢ်ရ့ၣ် ကီၢ်ရ့ၣ်ခိၣ်ဒီးအဝဲဒၣ် ပှၤဘၣ်မူဘၣ်ဒါအဂၤ 20 ဘျဲၣ်န့ၣ် ခီဖျိလၢမၤတံာ်တာ်တၢ်ဂ့ၢ်တၢ်ကျိၤလၢသုးမီၤစိရိၤတၢ်ဃုထၢတၢ်ဂ့ၢ်တခါ ကပိာ်ထွဲဃုာ်အသးဖဲန့ၣ်, ခီပညီကလဲၤဝဲဒၣ်လၢ ထံရူၢ်ကီၢ်သဲးတၢ်ဘျးစဲဂ့ၢ်ဝီဒီးဒုးယၤဂ့ၢ်ဝီတကပၤလၢသုးက့တၢတကပၤ တၢ်ဂ့ၢ်တၢ်ကျိၤတၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ် ကလဲၤဝဲတၢ်ဂ့ၢ်ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ်သုးက့လွံၢ်တကပၤလၢကမျၢၢ်တၢ်အိၣ်သးခဲအံၤမ့ၢ်နီၤ. အဝဲန့ၣ်အီၤဒ်လၢ KNU page တပၤကွဲးလီၤဝဲဒၣ်တၢ်ဂ့ၢ်န့ၣ်အိၣ်ဝဲဒၣ်ခံပတီၢ်နီၤ, အဝဲန့ၣ်ဒီးတၢ်ဂ့ၢ်တၢ်ကျိၤတခါ, ခီပညီသုးမီၤစိရိၤတၢ်မၤတၢ်စုဆူၣ်ခီၣ်တကးဒီးကမျၢၢ်ထံဖိကီၢ်ဖိတၢ်အိၣ်သးလၢဆၢကတီၢ်နၣ်ရံၣ်ခဲအံၤ, ဒီးတၢ်ကစီၣ်သၢခါတခါန့ၣ် ဒ်ပှၤအါဂၤသ့ၣ်ညါတ့ၢ်အသိးမ့ၢ်နီၤ, သုးမီၤစိရိၤစုတီၤဖီလာ် mafia အဖွဲ့ လၢအမ့ၢ်ဝဲဒၣ် BGF မ့ၢ်နီၤ, BGF သုးခိၣ်မီၤဆ့သူ ဘါဝဲဒၣ်တရူးတဂၤလၢဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် ရှင်းရှင်းချင်း လၢအဝဲဟဲသူၣ်ထီၣ်ဘှီထီၣ်ဝဲဒၣ် အဝဲဒၣ်ခ့ခ့ဖၣ်တၢ်လီၢ်မ့ၢ်ဂ့ၤ အဝဲဒၣ် စွ့ၤကိၣ်ကူဝ့ၢ်သီတၢ်လီၢ်မ့ၢ်ဂ့ၤမ့ၢ်နီၤ, အဃိသတးန့ၣ် တၢ်ဂ့ၢ်တခါန့ၣ်အီၤဒ်န့ၣ် ပှၤဝဲအီၤဒ်န့ၣ် ခဲအံၤန့ၣ် ကၠီၣ်တဲၣ် ပှၤဘၣ်မူဘၣ်ဒါတကပၤ အးလီၤဝဲဆူတရူးအစုပူၤလံတၢ်ဂ့ၢ်တခါစ့ၢ်ကီးမ့ၢ်နီၤ. ယဆိကမိၣ်တၢ်ဂ့ၢ်တခါဟးထီၣ်လၢဟီၣ်ခိၣ်ဒီဖျၢၣ်တၢ်ကစီၣ်ခဲ ဃူသၣ်ဖျါဝးဝးလီၤမ့ၢ်နီၤ. ပှၤအဲၣ်ဒိး focus တၢ်အီၣ်အံၤနီၤ မ့ၢ်အံၤနီၤ, နာ်က့မီၤဆ့သူဘါဝဲဒၣ်မ့ၢ်နီၤ, လၢမီၤဆ့သူကစီၤပၤ မီၤဆ့သူကစၢ်ယွၤဒံး တၢ်လၢမီၤဆ့သူန့ၣ် အဝဲပာ်လီၤသးလၢကစီၤပၤမ့ၢ်နီၤ. Okay ဒီးတၢ်ဂ့ၢ်တၢ်ကျိၤကလဲၤပိာ်ထွဲသးဒ်လဲၣ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤ, KNU ဒူသထူၣ်ကီၢ်ရ့ၣ်နီၤ လၢအမ့ၢ်ဝဲဒၣ်သထူၣ်ကီၢ်ဆၣ်အပူၤန့ၣ် လၢ KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤပူၤန့ၣ် ဆၢကတီၢ်ဖဲ လါ November 9 သီ 2025 အနံၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 15 မံးနံးအဆၢကတီၢ်န့ၣ် KNLA သုးရ့ၣ် 2 စုတီၤဖီလာ် KNLA PDF သုးပာ်ဖှိၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီးသုးမီၤစိရိၤ ဒီးပြည်သူ့စစ်သုးပာ်ဖှိၣ်တကပၤဖဲ ကိးဝဲဒၣ် ရွှေရောင်ပြသဝီဒီး ခလောင်းအင်းသဝီအဘၢၣ်စၢၤဖဲန့ၣ် တၢ်ဒုးကဲထီၣ်ပှၤတဘျီနီၤ. ဒီးတၢ်ဒုးကယံာ်ဝဲတခီနၣ်ရံၣ်ဝံၤအလီၢ်ခံန့ၣ် တနံၤဃီဖဲန့ၣ်လီၤ လၢဟါလီၤခီ 3 နၣ်ရံၣ် 41 မံးနံးအဆၢကတီၢ်န့ၣ် တၢ်ဘၣ်သဂၢၢ်တၢ်ဒုးက့ၤကဲထီၣ်ကဒီးဝဲဒၣ်တဝီဖဲမယါကိအကျဲဖီခိၣ်န့ၣ်လီၤ. တဲဝဲဒၣ် မယါကိသဝီကျဲဖီခိၣ်န့ၣ်လီၤ. တနံၤဃီတီၢ်ပူၤတၢ်ဒုးကဲထီၣ်ခံဘျီအံၤဒီး သုးမီၤစိရိၤတကပၤ ဘၣ်ဂုာ်က့ၤအခံဒီးတၢ်သ့ၣ်ညါဝဲဒၣ်လၢ သုးမီၤစိရိၤအံၤ က့ၤဃၣ်လီၤက့ၤအခိၣ်ဆူဝ့ၢ်တကူၣ်မီၣ်လမၠဲၣ်သိလ့ၣ်အကျဲမုၢ်ခိၣ်လၢမိကီသဝီတကပၤန့ၣ်လီၤ. တၢ်ဒုးလၢကဲထီၣ်သးခံဘျီလၢတနံၤဃီတီၢ်ပူၤအံၤန့ၣ် ဘၣ်ဃးဒီးသုးမီၤစိရိၤတၢ်သံတၢ်ဘၣ်ဒိ ဘၣ်ထံးတခီနီၣ်ဂံၢ်နီၣ်ဒွးအိၣ်ထဲလဲၣ်န့ၣ် တၢ်မၤလီၤတံၢ်စရီတန့ၢ်ဒံးဘၣ်ဒီးတၢ်ဃိထံဝဲအဖၢလီၤန့ၣ် KNLA ပှၤဘၣ်မူဘၣ်ဒါဒုးယၤတၢ်မဲာ်ညါတဂၤစံးဝဲလီၤ. ဘၣ်ဆၣ်မ့မ့ၢ်လၢ KNLA သုးပာ်ဖှိၣ်တကပၤ တၢ်သံတၢ်ဘၣ်ဒိတအိၣ်ဝဲနီတဂၤဘၣ်အဂ့ၢ်န့ၣ် တၢ်သ့ၣ်ညါဘၣ်ဝဲန့ၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ပကစဲးဃုာ်တၢ်ဂ့ၢ် ဘၣ်ဃးဝဲဒၣ်ဒီးတၢ်ကဲထီၣ်သးလၢသုးက့တၢမ့ၢ်နီၤ. ဒီးအဝဲန့ၣ်ဒုးယၤ လဲၤဒုးယၤဝံၤ ဒီးပကစဲးကဒုးဝဲတၢ်ဂ့ၢ်ခံခါတခါ, သုးမီၤစိရိၤကရူၢ်အံၤန့ၣ် စိာ်ဝဲဒၣ်ဒူသထူၣ်ကီၢ်ရ့ၣ်ခိၣ်ဃုာ်ဒီးပှၤအဂၤ 22 ဂၤလၢတၢ်မၤတံာ်တာ်တၢ်ဃုထၢအဂ့ၢ် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ကညီကွဲၤလ့လိၤသန့ပာ်ပာ်ကွဲးဃုာ်ဝဲဒၣ်မ့ၢ်နီၤ. ဖဲလါအီးကထိဘၢၣ် 5 သီနံၤန့ၣ် လၢတၢ်မၤတံာ်တာ်ဃုထၢတၢ်ဂ့ၢ်အဖီခိၣ် KNU ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 ကီၢ်ရ့ၣ်ခိၣ်ပဒိၣ်စီၤစိမံၤ ဃုာ်ဒီးပှၤအဂၤ 22 ဂၤ သုးမီၤစိရိၤ တရားစွဲဝဲဒၣ်မ့ၢ်နီၤ ခီပညီစိာ်ဝဲ အိးထီၣ်တၢ်မူးတၢ်ရၢ် ဖဲသထူၣ်ကီၢ်ဆၣ် သ့စ့ၣ် ကိးဝဲဒၣ်လၢသ့စ့ၣ်ပၢၤကီၢ်ဝဲၤလီၢ် ဒ်တၢ်ဃုထၢ တၢ်ဘျၢသဲစး ကိးမ့ၣ် 23 ခးအသိး အဂ့ၢ်န့ၣ် သုးမီၤစိရိၤတၢ်ကစီၣ်ထုးထီၣ်ပာ်ဖျါဝဲဖဲ လါအီးကထိဘၢၣ်အသီ 10 အနံၤန့ၣ်သ့ၣ်ညါဘၣ်န့ၣ်လီၤ. ဒ်သုးမီၤစိရိၤအတၢ်ကစီၣ်ပာ်ဖျါဝဲအသိးန့ၣ် KNU ဒူသထူၣ်ကီၢ်ရ့ၣ်အံၤ ထုးထီၣ်ဘိးဘၣ်ရၤလီၤဝဲလၢ တတူၢ်လိာ် ဒီးထီဒါဝဲတၢ်ဃုထၢလၢ တၢ်ကမၤဝဲဖဲလါဒံၣ်စဲဘၢၣ်အံၤအဃိ ကီၢ်ရ့ၣ်ခိၣ်ပဒိၣ်စီၤစိမ့ၣ် ဃုာ်ဒီးပှၤအဂၤခဲလၢာ်22 ဂၤအံၤ ဘၣ်တၢ်စိာ်ကိးထီၣ်တၢ်မူးတၢ်ရၢ် ဒီးကဟံးဝဲအရ့ဒ်အံၤလီၤအဂ့ၢ်န့ၣ် စံးဝဲန့ၣ်လီၤ. ဘၣ်ဃးသုးမီၤစိရိၤတၢ်ထုးထီၣ်ပာ်ဖျါအဖီခိၣ်အံၤ သုးက့တၢသုးက့ခိၣ် သုးခိၣ်ကျၢၢ်ဖိစီမၠ့ၣ်ထွ့ စံးဝဲလၢ ဘၣ်ဃးဒီးတၢ်ဃုထၢတခါအံၤ ပကီၢ်ရ့ၣ်ခိၣ်နၢ် 22 ဂၤတကးဘၣ် သုးက့ဒီတဘ့ၣ်လီၤ. ကလိၣ်လိၣ်ပကထုးထီၣ်လံာ်လၢပကတြီဆၢတၢ်န့ၣ် ပအိၣ်ဖှိၣ်လၢ EC ထီဘိကမံးတံာ်ဝံၤမး ပရ့ထီၣ်ပှၤကညီလၢကီၢ်ဆၣ်သုးရ့ၣ်ပရဲၣ်လီၤကျဲၤလီၤဝံၤ ဘျီတၢ်ဃုထၢတခါအံၤ ပှၤထံၣ်ဖိကီၢ်ဖိကမျၢၢ်စ့ၢ်ကီး တဘၣ်သးဝဲဘၣ် တၢ်တဲအိၣ်ဒီးတဲဝဲ, တၢ်မၤအိၣ်ဒီးမၤဝဲလီၤ. တဲပှၤလၢ အကြမ်းဖက်သောင်းကျန်းသူမ့ၢ်နီၤ, တၢ်ကရၢကရိလံမ့ၢ်, တကပၤစွပ်စွဲပှၤစ့ၢ်ကီးလီၤ. ဒီးပှၤစွပ်စွဲပှၤစ့ၢ်ကီးလီၤ. လီၤနံၤဒိၣ်မး အတၢ်မၤတခါအံၤ ပတပာ်လၢပခိၣ်နူာ်ပူၤဘၣ်, ပတၢ်မၤအိၣ်န့ၣ် ပကမၤလီၤအဂ့ၢ်န့ၣ် အဝဲသုးခိၣ်စီၤမံထွ့စံးဝဲလီၤ. ခီပညီကမျၢၢ်ဒီးတဘၣ်သးစ့ၢ်ကီးဘၣ်မ့ၢ်နီၤ လၢမီၤစိရိၤတၢ်ဃုထၢတခါန့ၣ် ဒ်န့ၣ်အသိး လၢသုးမီၤစိရိၤတကပၤ တၢ်ဃုထၢဘျီဝဲအံၤအဖီခိၣ် အိၣ်ဆၢထၢၣ်ဝဲဒ် KNU ကရၢမိၢ်ပှၢ်အတၢ်တိခိၣ်ရိၣ်မဲ ဟံးစုနဲၣ်ကျဲအသိး တၢ်ဃုထၢအယီၤအဘျၣ်လၢ တၢ်ကမၤဝဲအံၤ တတူၢ်လိာ်ကမၤဟးဂီၤဝဲအဂ့ၢ်န့ၣ် ဒူသထူၣ်ကီၢ်ရ့ၣ် ထုးထီၣ်ပာ်ဖျါဝဲလၢတၢ်ပာ်သးဖဲအပူၤကွံာ်လါစဲးပထ့ဘၢၣ် 20 သီနံၤန့ၣ်လီၤ. လ့ၤတက့ၤ အဝဲပှၤတတူၢ်လိာ်ဘၣ်မ့ၢ်နီၤ သုးမီၤစိရိၤတၢ်န့ၣ် တၢ်ဃုထၢဝဲန့ၣ်မ့ၢ်နီၤ လၢတၢ်န့ၣ်အဃိ သုးမီၤစိရိၤတၢ်ဃုထၢလၢ ကလုာ်ဒူၣ်တၢ်ပၢၢ်ဆၢကရူၢ်ကရၢ ဃုာ်ဒီးထံဖိကီၢ်ဖိတတူၢ်လိာ်ဝဲဘၣ်အံၤ ဒ်သိးတၢ်သ့ပဲာ်ဖးနီၤဖးဝဲအဂီၢ် ဖဲအပူၤကွံာ်တလါအံၤ အခါန့ၣ် ဒူသထူၣ်ကီၢ်ရ့ၣ် ကီၢ်ဆၣ်ကိးဘ့ၣ်ဒဲးအပူၤ ပှၤဘၣ်မူဘၣ်ဒါ ဘၣ်ထွဲနုာ်လီၤ ကရၢကရိ ဟ့ၣ်ဝဲတၢ်သ့ၣ်ညါနၢ်ပၢၢ်ဆူဟီၣ်ကဝီၤကမျၢၢ်လၢအိၣ်ဘူးဝ့ၢ်ခိၣ်ဃၢၤတဖၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တခီခါခဲအံၤ တၢ်ဆၢကတီၢ်စ့ၢ်ကီးဘူးထီၣ်လၢတၢ်ဃုထၢလံအဃိ ပယီၤသုးမၤအါထီၣ်သုးဂံၢ်ဘါ လၢဝ့ၢ်တဖျၢၣ်ဒီးတဖျၢၣ်အဘၢၣ်စၢၤ ကျဲမုၢ်ဖးဒိၣ်ဒီး တကတီၢ်ဃီသူဝဲ drone ကျိဖးဒိၣ်ဟးခးလီၤတၢ်လၢကဘီယူၤ အိၣ်ဝဲတပယူာ်ဃီအဂ့ၢ်န့ၣ် သုးက့ခိၣ် စီၤမ့ၣ်ထွ့စံးအါထီၣ်ဝဲဒၣ်န့ၣ်လီၤ. ခဲအံၤ ခီဖျိလၢ ဘူးထီၣ်ဒီးတၢ်ဃုထၢအံၤအဃိ ကျဲမုၢ်ခိၣ်သထူၣ်ကဲထိၣ် သထူၣ်ကဲကီးကဲထိၣ် ဘံလ့အဘၢၣ်စၢၤန့ၣ် မၤအါထီၣ်ဝဲအပှၤ မၤအါထီၣ်နာ်က့ တယီၤကိး မၤအါထီၣ်နာ်က့ တယီၤကိးဘၣ် တမ့ၢ်လၢကဟဲထီၣ် မၤဒုးယၤတၢ်ဟူးတၢ်ဂဲၤလၢပဟီၣ်ကဝီၤပူၤဘၣ်. ဟဲမၤအါထီၣ်ဝဲ ကါကျဲကတီၢ်သဝီတဖၣ်န့ၣ်လီၤ. အပူၤကွံာ်လၢညါတအိၣ်ဘၣ် အပူၤကွံာ်လၢညါတအိၣ်ဘၣ်. တၢ်တဖၣ်န့ၣ် ခးဝဲကျိဖးဒိၣ် ဒီးခးဝဲလၢကဘီယူၤ ဒီးခးလီၤဝဲလဲၤကူၣ်လီၤ. ပနၢ်ဟူလၢကဘီယူၤန့ၣ် ကခးဝဲအိၣ်ဒံးဝဲတုၤလၢတၢ်ဃုထၢဘူးထီၣ်န့ၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒူသထူၣ်ကီၢ်ရ့ၣ်သုးက့တၢဟီၣ်ကဝီၤပူၤ စးထီၣ်ဖဲ 2021 သုးဟံးတၢ်စိတၢ်ကမီၤဝံၤအလီၢ်ခံတနံၣ်ဘျဲၣ်ဃၣ်ဃၣ်အခါန့ၣ် KNU ဒိၣ်စိက့ၤဝဲဟီၣ်ကဝီၤန့ၣ်လၢ 90% လံအဃိ ခဲအံၤလၢဟီၣ်ကဝီၤဒူသထူၣ်တၢ်ကိးပူၤန့ၣ် ပယီၤသုးကလၢၤအိၣ်ဒံးဝဲတနီၤ ဘၣ်ဆၣ်ခီဖျိတၢ်ပၢၢ်ဆၢသုးကရူၢ်ကဝီၤခးဝဲသ့ၣ်အဃိ ဟးထီၣ်တၢ်ချၢတဘူၣ်လၢၤဘၣ်အဂ့ၢ်န့ၣ် အိၣ်စ့ၢ်ကီးန့ၣ်သ့ၣ်ညါဘၣ်န့ၣ်လီၤ. တကတီၢ်ဃီဘၣ်ဃးသုးမီၤစိရိၤကအိးထီၣ်ဝဲတၢ်မူးတၢ်ရၢ်လၢဒူသထူၣ်ကီၢ်ရ့ၣ်ခိၣ် ဃုာ်ဒီးပှၤ22 ဂၤအံၤအမဲာ်ညါန့ၣ် ကမျၢၢ်ဃုာ်ဒီး PDF ဖိလၢအအိၣ်တလၢၤကီၢ်စဲၣ် မကွ့ကီၢ်ခီ ရၢၢ်ခၢၣ်ကီၢ်စဲၣ် ဝ့ၢ်တကူၣ်ကီၢ်ခီဒိၣ်ပူၤတနီၤစ့ၢ်ကီး လၢတၢ်မၤတံာ်တာ် တၢ်ဃုထၢတၢ်ဂ့ၢ်အဖီခိၣ်အံၤ သုးမီၤစိရိၤအိးထီၣ်စ့ၢ်ကီးဝဲသ့ၣ် တၢ်မူးတၢ်ရၢ်အိၣ်ဝဲစုာ်စုာ်အဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်ဃုထၢဘျီဝဲအံၤ ခီဖျိတတူၢ်လိာ်ဝဲအဃိ KNU ကရၢခိၣ် ပဒိၣ်စီၤကွဲၤထူဝ့, ပဒိၣ်စီၤစၢဂ့ၤ, ပဒိၣ်စီၤတၤဒိၣ်မူ, ပဒိၣ်စီၤသီသံၣ်ဘှဲ, ပဒိၣ်စီၤလၣ်ထိ KNLA သုးရမဲခိၣ်ကျၢၢ် သုးခိၣ်ဒိၣ်စိစီၤကၠီနံၤ သုးခိၣ်ကျၢၢ်ဖိ စီၤတၢ်မျၢ်သီ ပဒိၣ်စီၤလီၤအဲၣ်မူ ပဒိၣ်စီၤအဲၣ်ကလုာ်စ့ ပဒိၣ်နီၢ်ဒါဒါ ပဒိၣ်စီၤတီနံၤ ပဒိၣ်စီၤစၣ်ပလဲၤဒံဝါ သ့ၣ်တဖၣ်အံၤ သုးမီၤစိရိၤဘိးဘၣ်ရၤလီၤ ဘိးဘၣ်ရၤလီၤ အိးထီၣ်တ့ၢ်ဒံးဝဲတၢ်မူးတၢ်ရၢ်လၢတၢ်မၤတံာ်တာ်တၢ်ဃုထၢ တၢ်ဘျၢသဲစးကွီၤမ့ၣ်အံၤအပူၤ လူၤဖဲလူၤပျဲၢ်ကီၢ်ဆၣ်ပၢၤကီၢ်ဝဲၤဒၢးစ့ၢ်ကီးန့ၣ်လီၤ. ခီပညီဒ်သိး ပှၤလၢမ့ၢ်ထီဒါအီၤဒီး အဝဲတယါဝံၤလီၤမ့ၢ်နီၤ ပာ်ဝဲဒ်န့ၣ်မ့ၢ်နီၤ ခီပညီပှၤလၢ တမၤအီၤနီတမံၤဘၣ် ခီပညီလၢခီဖျိ KNU KNLA ပာ်ဒုးအီၤလံမ့ၢ်နီၤ ဒုးအီၤထီဘိအဃိန့ၣ် ပာ်ဝဲဒၣ်တၢ်ကမၣ်လီၤ. မ့မ့ၢ်လၢအဝဲပၣ်န့ၣ် တပာ်ဝဲတၢ်ကမၣ်ဘၣ်နီၤ ပာ်ဝဲလၢဒံၣ်ဖိထၢဖိလီၤ သုးမီၤစိရိၤန့ၣ် အဃိတၢ်န့ၣ် အဝဲတၢ်ဂ့ၢ်ဝဲကြၢးနၢ်ပၢၢ်မ့ၢ်နီၤ တၢ်ဂ့ၢ်တခါ အဝဲန့ၣ်မ့ၢ်ဝဲဒၣ်သုးမီၤစိရိၤအတၢ်မၤဒီးကမၤဝဲလီၤ လၢလၢတပၤတၢ်မၤဒီးကမၤဝဲစ့ၢ်ကီးဒ်န့ၣ်လီၤမ့ၢ်နီၤ. အဃိဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါ ဘၣ်ထွဲဘၣ်ဃးဝဲဒၣ်ဒီးလၢ သ့ၣ်ညါဘၣ်လၢအဝဲဒၣ်တၢ်ဂ့ၢ်လၢကဲထီၣ်သးလၢသုးက့လွံၢ်တကပၤ ဒီပုၢ်ဒီဝဲၢ်လၢကမျၢၢ်တကပၤတၢ်အိၣ်သးမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ်ဒ် အဝဲအိၣ်ဝဲဒၣ်ခံပတီၢ် တၢတပတီၢ်န့ၣ် ပကလဲၤဝဲဒၣ်နီၤ ကမျၢၢ်တဂၤသံနီၤ အဝဲတၢ်ဂီၤဒိပှၤကးဘၢမ့ၢ်နီၤ တၢ်အံၤမ့ၢ်လၢအဝဲကလဲၤအီၣ်မ့ၤဧါ ကမၤမတၤလဲၣ်နီၤ အဝဲဘၣ်သံမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒ်အံၤမ့ၢ်နီၤ သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ဖဲနီၤ အ့သ့ၣ်ထၣ်အဃိ ဘၣ်ဒိသံကမျၢၢ်ပိာ်မုၣ်တဂၤနီၤ. လါနိၣ်ဝ့ဘၢၣ် 12 သီ 2025 နံၣ် လၢကညီ KNU လီၢ်ခၢၣ်သးတၢ်ပာ်ဖျါတကပၤနီၤ KNU ကညီဒီကလုာ်စၢဖှိၣ်ကရၢ ဘျ့းဒဝဲၢ်ကီၢ်ရ့ၣ်နီၤ လၢအမ့ၢ်ဝဲဒၣ် ဒဝဲၢ်ခံဟီၣ်ကဝီၤပူၤ အ့သ့ၣ်ထၣ်တၢ်လီၢ်ဖဲ 2025 နံၣ် လါနိၣ်ဝ့ဘၢၣ် 11 သီ မုၢ်ထူၣ် 12 နၣ်ရံၣ် မံးနံး 30 နီၤ ခီပညီခီလၢမုၢ်ဃ့ၢ်လီၤမ့ၢ်နီၤ အဆၢကတီၢ်သုးမီၤစိရိၤကဘီယူၤ Jet Phantom ဟဲတ့ၢ်လီၤဝဲမ့ၣ်ပိၢ်တဘျီဃီ ခးလီၤဃုာ်ဝဲဒၣ် 0.5 နီၤ ခီပညီ အီလံၤကၢ ဖီၣ်ယဲၢ်မ့ၢ်နီၤ 0.5 အဃိ ဘၣ်ဒိသံဝဲဒၣ်ကမျၢၢ်ပိာ်မုၣ်တဂၤလၢအလဲၤမၤတၢ်ဖဲအ့သ့ၣ်ထၣ်တၢ်လီၢ်န့ၣ်လီၤ. တဲဝဲဒၣ် သုးမီၤစိရိၤဟံးဆူၣ်တၢ်စိတၢ်ကမီၤအံၤ တၢ်စိတၢ်ကမီၤကဂၢၢ်ကကျၢၤအဂီၢ် တၢ်လီၢ်လၢအဝဲသ့ၣ်ပၢဆှၢဝဲန့ၣ် တဖၣ်အပူၤ တၢ်ဃုထၢအယီၤအဘျၣ်တခါအံၤ ကကဲထီၣ်အဂီၢ် ကျဲးစၢးဝဲန့ၣ်လီၤ. လၢတၢ်န့ၣ်အဃိ တၢ်လီၢ်လၢအဝဲသ့ၣ်ပၢဆှၢဝဲတန့ၢ်ဘၣ် ဘၣ်ပျၢ်စုကွံာ်သ့ၣ်တဖၣ်အပူၤ ဒ်သိးကမျၢၢ်သ့ၣ်တဖၣ်ကပျံၤတၢ်ဒီး တၢ်ဘၣ်ယိၣ်ဘၣ်ဘှီကအိၣ်ထီၣ်ဝဲအဂီၢ် ဟးတ့ၢ်လီၤဝဲမ့ၣ်ပိၢ်ဖဲ KNU ကီၢ်ရ့ၣ်ဘျ့းဒဝဲၢ် တၢ်ပၢဟီၣ်ကဝီၤပူၤ တၢ်လီၢ်သ့ၣ်တဖၣ်လီၤန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတဆၢမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲထီၣ်ကဒီးခံဆၢတဆၢန့ၣ် ဒီပုၢ်ဒီဝဲၢ်နီၤ တဲဝဲဒၣ်ဒ်အံၤ, သုးမီၤစိရိၤခးလီၤကျိဖးဒိၣ်အဃိ ကမျၢၢ်လၢအအိၣ်လၢမိၢ်ဒီဟီၣ်ကဝီၤတဖၣ် ဘၣ်ဃ့ၢ်အိၣ်သဒၢအသးလၢ ကီၢ်ကၠီၣ်တဲၣ်ထံဆၢကီၢ်ဆၢအပူၤနီၤ လါနိၣ်ဝ့ဘၢၣ် 12 သီ 2025 နံၣ် လၢ KNU လီၢ်ခၢၣ်သးတကပၤ တၢ်ပာ်ဖျါကဒီးဝဲမ့ၢ်နီၤ. တၢ်ဂ့ၢ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့းဒဝဲၢ် ကီၢ်ဆၣ်လၢအမ့ၢ်တနီသရံၣ်မိၢ်ဒီဟီၣ်ကဝီၤပူၤ ဖဲ 2025 နံၣ် လါနိၣ်ဝ့ဘၢၣ်အသီ 10 နံၤန့ၣ် သုးမီၤစိရိၤအသုးလၢအအိၣ်ဆီလီၤအသးဖဲ မိၢ်ဒီခးလီၤဝဲကျိဖးဒိၣ်ဆူကမျၢၢ်တၢ်အိၣ်တၢ်ဆိးအဃိ ကမျၢၢ်လၢအအိၣ်ဆိးဖဲမိၢ်ဒီဟီၣ်ကဝီၤတဖၣ် ဘၣ်ဃ့ၢ်အိၣ်ဝဲသဒၢအသးဆူကီၢ်ကၠီၣ်တဲၣ်ထံဆၢကီၢ်ဆၢန့ၣ်လီၤ. သုးမီၤစိရိၤဟံးဆူၣ်တၢ်စိတၢ်ကမီၤအံၤ တၢ်စိတၢ်ကမီၤကဂၢၢ်ကကျၢၤအဂီၢ် တၢ်လီၢ်လၢအဝဲသ့ၣ်ပၢဆှၢန့ၢ်ဝဲတဖၣ် တၢ်ဃုထၢအယီၤအဘျၣ်တဖၣ်အံၤကကဲထီၣ်အဂီၢ်န့ၣ် ကျဲးစၢးဝဲလၢကျဲဘိဘိကလုာ်ဒီး မၤပျံၤမၤဖုးဝဲကမျၢၢ်သ့ၣ်တဖၣ် အိၣ်ဝဲတုၤလၢဆၢကတီၢ်ဒီးနၣ်ရံၣ်ခဲအံၤအဂ့ၢ်န့ၣ် သ့ၣ်ညါဘၣ်လၢ ဟီၣ်ကဝီၤကီၢ်ရ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်တၢ်ပာ်ဖျါအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်ဝဲလဲၤဝဲဒၣ်သၢဆၢတဆၢမ့ၢ်နီၤ, သၢပတီၢ်တပတီၢ် ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် အဲၣ်ဒိးတဲပၠးက့ၤဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ရှင်းရှင်းကျိန် ရှင်းရှင်းကျိန် တၢ်ဂ့ၢ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် မောင်ချစ်သူ အကစၢ်ယွၤ ပကတဲမးလၢ တၢ်လၢ မောင်ချစ်သူ န့ၣ် ကိးလီၤသးလၢကစီၤပၤညါဘၣ်န့ၣ် မၤန့ၢ်ဘၣ်နီၤ. ပှၤတၢ်ဂ့ၢ်ဒ်အံၤ တဲဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ, ကၠီၣ်တဲၣ်ကဟ့ၣ်လီၤက့ၤ ရှင်းရှင်းကျိန် ရှင်းရှင်းကျိန် ဆူတရူးအစုပူၤဖဲတနံၤန့ၣ်လီၤ. ဆိကမိၣ်ဟ့ၣ်လီၤဝံၤလံမ့ၢ်နီၤ, သနာ်က့လၢဟီဒီး ဖဲတၢ်ကစီၣ်ဟးထီၣ်အခါဒီး ဆိကမိၣ်ဒီးအးလီၤဝဲလံမ့ၢ်နီၤ. တၢ်ဂ့ၢ်ဒ်အံၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီကီၢ်စဲၣ်ရၤမတံဝ့ၢ်ကလံၤစိး ပှၤလၢအသူၣ်ထီၣ်ရွှ့ၣ်ကိၣ်ကိၣ် ကၠၢဖၠးဝ့ၢ်သီဒီး မ့ၢ်စ့ၢ်ကီးဝဲပှၤတဂၤလၢ သုးခိၣ် ဆံၣ်သူၣ် ပာ်ဒိၣ်ပာ်ကဲဝဲဘါဝဲလၢအမ့ၢ်ဝဲဒၣ် ရှင်းရှင်းကျိန် တဂၤအံၤန့ၣ် ဖ ဖဲတနံၤအံၤ လါနိၣ်ဝ့ဘၢၣ် 12 သီအနံၤန့ၣ် ကီၢ်ကၠီၣ်တဲၣ်ကဟ့ၣ်လီၤက့ၤဝဲဆူတရူးအစုပူၤအဂ့ၢ် ကီၢ်ကၠီၣ်တဲၣ်တၢ်ကစီၣ်သန့ The Reporters ပာ်ဖျါဝဲဖဲတနံၤန့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ်အသီ 10 အဆၢကတီၢ်န့ၣ် ကီၢ်ကၠီၣ်တဲၣ် ကီၢ်ဘျီၣ်ဆၢတဲာ်ဝဲလၢ ကၠၢဖၠးအခိၣ် ရှင်းရှင်းကျယ်အံၤ လၢအသီ 90 အတီၢ်ပူၤ ကဟ့ၣ်လီၤက့ၤဝဲဒၣ်ဆူ တရူးအစုပူၤအဂ့ၢ် ကၠီၣ်တဲၣ်တၢ်ကစီၣ်သန့တနီၤပာ်ဖျါဝဲ, ဒီးဖဲတနံၤမုၢ်ဃ့ၢ်လီၤ 4 နၣ်ရံၣ်အမံးနံး 20 အဆၢကတီၢ်န့ၣ် တၢ်ကဟ့ၣ်လီၤက့ၤဆူ တရူးအစုပူၤအဂီၢ် တၢ်အိၣ်ကတဲာ်ကတီၤထီၣ်သးလံအဂ့ၢ်န့ၣ် The Reporter တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ရှင်းရှင်းကျယ်အံၤ မ့ၢ်ဝဲဒၣ်ပှၤသူၣ်ထီၣ်စွ့ၤကိၢ်ကိၤ ကၠၢဖၠးဝ့ၢ်သီအခိၣ် ရၤမတံဟီၣ်ကဝီၤပူၤ casino online တၢ်ဖံးတၢ်မၤအဂီၢ် အဝဲမ့ၢ်ပှၤရ့ဒိၣ်တဂၤလၢအဘျၢလီၤကျိၣ်စ့ မ့ၢ်စ့ၢ်ကီးဝဲဒၣ် Yatai International Holding Group Yatai IGH အပှၤပၢၤလီၢ်ဆ့ၣ်နီၤတဂၤန့ၣ်လီၤ. မ့ၢ်စ့ၢ်ကီးဝဲဒၣ် BGF ကညီကီၢ်စဲၣ်ပူၤ BGF မောင်ချစ်သူ အကစၢ်ယွၤန့ၣ်လီၤ. ရှင်းရှင်းကျယ်အံၤန့ၣ် လၢတၢ်လံၣ်အီၣ်လီအီၣ်ကျိၣ်စ့လၢ online ပူၤအဂီၢ် အိးထီၣ်ဝဲဒၣ် ကိးဒၣ်လၢ Western 230 ခီပညီ Western to Whiteside ကိးဒၣ်နီၤ website နီၤ မ့ၢ်လၢ website နီၤ ကိးဒၣ် Western 239 ခါဒီး လံၣ်အီၣ်ဝဲဒၣ်ကျိၣ်စ့လၢတရူးယွၤ 2775 billion ဒီးပညိၣ်လံၣ်အီၣ်ဝဲဒၣ်ပှၤအါတက့ၢ်န့ၣ် မ့ၢ်ဝဲပှၤတရူးဖိအဃိ ရှင်းရှင်းကျယ်အံၤ မ့ၢ်ပှၤတဂၤလၢတရူးကီၢ်လိၣ်ဘၣ်က့ၤအီၤန့ၣ်လီၤ. ခီပညီယွၤနီၤ တၢ်လၢယွၤ 2755 billion န့ၣ်နီၤ ယဆိကမိၣ်ကလီၤလၢလၢက့ယိၤဒီး လိၣ်နဂ့ၢ်လၢၤဘၣ်. တၢ်တရူးက့ဒီး အမဲရကၤ dollar န့ၣ် တကွၢ်ဘၣ်နီၤ ဘၣ်လွံၢ်ဘးတဘး ထဲန့ၣ်လီၤ. လွံၢ် အဝဲ ခီပညီ 1 dollar န့ၣ် 4 yuan 5 yuan ထဲန့ၣ်လီၤ. တကွၢ်တဒိၣ်ဘၣ်နီၤ ပပှ့ၤဖးဒိၣ်ညါစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ရှင်းရှင်းကျယ်အံၤန့ၣ် မ့ၢ်ဝဲဒၣ်ပှၤတရူးဖိ တဂၤလၢဖီၣ်ဝဲ Cambodia ထံဖိကီၢ်ဖိအခိၣ်ဂီၤဒီး မ့ၢ်ပှၤတဂၤလၢအဟးသူၣ်ထီၣ်ဝဲဒၣ် တၢ်လံၣ်အီၣ်လီအီၣ်ကျိၣ်စ့လၢ online ဒီးတၢ်ကျိၣ်တၢ်စ့အလီၢ်သ့ၣ်တဖၣ်လၢ ကီၢ် Cambodia ကီၢ်ပယီၤပူၤသ့ၣ်တဖၣ်န့ၣ်လီၤ. ခီဖျိတရူးပဒိၣ်တၢ်ဃ့ထီၣ် sorry တၢ်ဃ့ထီၣ်တစီအဃိ ရှင်းရှင်းကျယ်အံၤ ကီၢ်ကၠီၣ်တဲၣ် ဖီၣ်န့ၢ်အီၤလၢဝ့ၢ်ဘီကီးပူၤ ဖဲအပူၤကွံာ် 2020 နံၣ် လါအီကူး အဆၢကတီၢ်ဒီး တနံၤဃီအတီၢ်ပူၤ ဖဲလါနိၣ်ဝ့ဘၢၣ်န့ၣ် တရူးကီၢ်ဃ့က့ၤဝဲဒၣ်ဒ်သိး ကၠီၣ်တဲၣ်ကဟ့ၣ်အဝဲသ့ၣ်အဂီၢ်န့ၣ်လီၤ. ကညီကီၢ်စဲၣ်လၢအမ့ၢ်ဝဲသုးမီၤစိရိၤစုဒုၣ်စုတီၤအဖီလာ် ပှၤလၢထီဒါမၤတံာ်တာ်တၢ်ပၢၢ်ဆၢအခိၣ်သ့ၣ်ကတၢၢ်လၢအမ့ၢ်ဝဲ BGF လၢအမၤသကိးတၢ်ဒီးသုးမီၤစိရိၤကရူၢ်ခဲအံၤ အနဲၣ်ရွဲၣ်ခိၣ်ကျၢၢ် မောင်ချစ်သူ အနီၢ်ကစၢ်ဒၣ်ဝဲတီခိၣ်ရိၣ်မဲဝဲဒီး ဒ်သိးရှင်းရှင်းကျယ်အံၤ ကဟးထီၣ်ဘၣ်လၢတၢ်ဒုးဃာ်အပူၤအဂီၢ် ဖဲအပူၤကွံာ် 2024 နံၣ် လါအီကူးအဆၢကတီၢ်န့ၣ် မၤဝဲတၢ်ထုကဖၣ်တၢ်ဒုးအီၣ်မ့ၤဒုးအီထံ လၢနွံနံၤနွံနၤန့ၣ်လီၤ. တဲဝဲဒၣ်မ့ၢ်နီၤ အဝဲန့ၣ်အီၤဒီးတထံၣ်မ့ၢ်နီၤ ခီပညီန့ၣ်ဒ်အံၤ ဒီပုၢ်ဒီဝဲၢ်ကတဲဝဲ ကၠၢဖၠးတၢ်လီၢ်န့ၣ် ပမ့ၢ်ကွၢ်လၢတၢ်ကွဲးတနီၤနီၤန့ၣ် တဘၣ်ဃးလၢဒ်ပကတဲတၢ်ဒိ KK Park မ့ၢ်နီၤ တၢ်လၢ KK Park ကၠၢဖၠးန့ၣ် ဖဲပှၤမၤပိၢ်ထီၣ်ဝဲခဲခဲအံၤ အဒိၣ်ကတၢၢ်တခါန့ၣ် အိၣ်ဝဲဒၣ်လၢမီထိၣ်သလ့ ဒီးပမ့ၢ်ကွၢ်လၢမၠၣ်ဝတံၤဝ့ၢ်န့ၣ် အိၣ်ဝဲဒၣ်လၢ နမ့ၢ်အိၣ်လၢမၠၣ်ဝတံၤဝ့ၢ်တပၤန့ၣ် ခီပညီအိၣ်လၢစုထွဲ ဒီးနမ့ၢ်အိၣ်လၢဝ့ၢ်မဲၢ်စီးပၤန့ၣ် အိၣ်လၢစုစ့ၣ်ဒ်န့ၣ် သနာ်က့န့ၣ် တၢ်လၢ KK Park အ center န့ၣ် အဒိၣ်န့ၣ် အအိၣ်ဝဲဒၣ်တၢ်လီၢ်သၢတီၤ ဒီပုၢ်ဒီဝဲၢ် ဖးဒိၣ်လၢအဒိၣ်န့ၣ်မ့ၢ်နီၤ ခီပညီန့ၣ် အိၣ်ဝဲဒၣ်ဖဲရၤမတံကလံၤထံးတကပၤန့ၣ် ခီပညီဒ်သိးမီထိၣ်သလ့ ဒီးမဲထီၣ်သလ့အဆၢလၢ်န့ၣ် အိၣ်တတီၤဒံး ဖဲန့ၣ်ထံက့ၣ်နၢၣ်န့ၣ် အိၣ်တတီၤ ဒီးမဲထီၣ်သလ့ဖဲမၤပိၢ်ခဲအဒိၣ် သနာ်က့ အရူအတ့လၢအဒိၣ်န့ၣ် ပာ်ဝဲဒၣ်လၢ ကလံၤစိးတကပၤ လၢအအိၣ်ဝဲဒၣ်လၢတိၤနီၣ်ဂံၢ်ခံ အခီၣ်ထံးတခီတဝၢ်ဖဲန့ၣ် ဖဲ စိုက်ပျိုးရေးဇုန် မွေးမြူရေးဇုန် ကပၤဖဲန့ၣ် သုကထံၣ်ဖဲန့ၣ်အိၣ်တတီၤမ့ၢ်နီၤ ဒီးမ့ၢ်ဆဲးလဲၤလီၤဆူဖီလာ်ဒီးကလဲၤလီၤကဒါဝဲဒၣ်ဆူ အဝဲပကတဲလၢအသဲဘိသဲဘိသဝီဒီးကလီၤတုၤဝဲဒၣ်လၢရွှေကုက္ကိုဒ်န့ၣ်မ့ၢ်နီၤ တၢ်လၢ KK Park တၢ်လီၢ်န့ၣ် လဲၤမး အဝဲန့ၣ်သူၣ်ထီၣ်ပာ်ဝဲတပတီၢ်တပတီၢ်နီၤ အဝဲ ခဲအံၤပှၤမၤပိၢ် အဝဲတယိၣ်စီၤဝဲအဒိခါန့ၣ် လၢမီထိၣ်သလ့န့ၣ် ကကွၢ်တကဖျါမ့ၢ်နီၤ ဘၣ်ဆၣ်သနာ်က့န့ၣ် အိၣ်ဒံးဝဲလၢမီထိၣ်သလ့ဆၢလၢ်တချုးတုၤလၢတိၤနီၣ်ဂံၢ် 1 မၠၣ်ဝတံၤတိၤနီၣ်ဂံၢ် 1 ဘၣ်န့ၣ် အိၣ်တတီၤ ဒီးလၢမၠၣ်ဝတံၤတိၤနီၣ်ဂံၢ် 1 ဆၢလၢ်လီၤဝဲဒၣ်တိၤလၢ နီၣ်ဂံၢ် 2 အသီခဲအံၤမ့ၢ်နီၤ တဒါသ့ၣ်ခါန့ၣ်ဒုး ယတလဲၤဘၣ်နီတဘျီ ဘၣ်မနုၤဃိတၢ်အဝဲပှၤဘှီထီၣ်အံၤလၢပဟဲကီၢ်ချၢတလၢဘၣ်မ့ၢ်နီၤ မ့မ့ၢ်တိၤလၢဝဲတဖုဒ်လဲၤဘူးဘၣ်မ့ၢ်နီၤ လဲၤဘူးဘၣ်မးမးလီၤ. အဃိန့ၣ် မ့မ့ၢ်လၢအတိၤနီၣ်ဂံၢ် 2 လၢအဆၢလၢ်လၢပှၤလဲၤခးပယီၤသုးက့ၤကံၣ်ဘၣ်န့ၣ်လၢ စိုက်ပျိုးရေးဇုန် ဆၢလၢ်ဖဲန့ၣ်အီၤဒ်န့ၣ် အဝဲန့ၣ် ခ့ခ့ဖးအ center န့ၣ် အိၣ်ဖဲန့ၣ်မ့ၢ်နီၤ. နာ်က့ဆံးလီၤအဖျါ အဖျါဆံးနာ်က့သ့ၣ်န့ၣ် လၢအဒိၣ်အီၤဒီး အဒ်အခီန့ၣ် အိၣ်ဒီးဒူၣ်ဒံးမ့ၢ်ဒ်န့ၣ်မ့ၢ်နီၤ. အဝဲန့ၣ်အီၤဒ်န့ၣ် တၢ်ဖးဆံးဆံးက့ၤအမၤထီၣ်ဝဲဒၣ်မ့ၢ်နီၤ ပသ့ၣ်ညါလၢ မီၤဆ့ၣ်သူကစီၤပၤမ့ၢ်နီၤ ကစၢ်ယွၤ ခဲမီၤဆ့ၣ်သူဒ်ဆိကမိၣ်ပှၢ်ကစၢ်ဒုးနီၤ ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မးမ့ၢ်နီၤ. သနာ်က့အဝဲနီၢ်တဂၤဃုာ်အီၣ်တဃီၤဃုာ်တဘၣ်နီတမံၤဘၣ်နီၤ. ဒီးတၢ်ဂ့ၢ်လီၢ်ခံတခါန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်နီၤ တဝဲမၤဝဲဒၣ်ကယံၤပံၤန့ၣ်န့ၣ်လၢပယီၤဒုးအိၣ်ထီၣ်ဝဲဒၣ် ကယံၤပံၤန့ၣ်န့ၣ်တၢ်ပြၢလၢပှၤမၤဝဲဒိအကၣ်ပၠးဝဲမ့ၢ်နီၤ. ပှၤလၢဂဲၤဒိနၢၤန့ၣ် န့ၢ်ဒီးဝဲဒၣ်မီၤဆ့ၣ်သူအဖိမုၣ်နီၤ လၢအမ့ၢ်ဒၣ် နါန့ၣ်စၣ်ဒၣ်ဆ့ၣ်သူအမံၤမ့ၢ်ပှၢ် အဝဲအဖှဲးန့ၣ်န့ၢ်တၢကဒီးနီၤ အဝဲန့ၢ်တၢမ့ၢ်နီၤ. ဘၣ်မနုၤဃိလၢန့ၢ်တၢတၢ်ဂ့ၢ်လဲၣ်န့ၣ် ဒီပုၢ်ဒီဝဲၢ်နီၤ လၢပသ့ၣ်ညါဘၣ်န့ၣ်မ့ၢ်နီၤ အဝဲမီၤဆ့ၣ်သူန့ၣ် မၤပျံၤမၤဖုးဝဲဒၣ် ပှၤလၢလဲၤဂဲၤအဝဲ drone သ့ၣ်တဖၣ်မ့ၢ်နီၤ. ခီပညီ drone လၢအဂ့ၤသ့ၣ်တဖၣ်လၢကနုာ်လီၤပြၢန့ၣ် မီၤဆ့ၣ်သူမၤပျံၤမၤဖုးန့ၣ် ပှၤလဲၤပြၢတဘူၣ်ဘၣ်. Drone န့ၣ်အိၣ်အဖု 30 ဧါ ဖုလၢန့ၣ်ညါတဲဝဲလဲၤဂဲၤ ဘၣ်ဆၣ်သနာ်က့ ပှၤလဲၤဂဲၤ drone ပၣ်န့ၣ်အိၣ်လၢ drone ပၠီၤဖဲးလီၤမ့ၢ်နီၤ drone ပၠီၤဖဲးလၢခီပညီ ဒ်သိးထးတရံးန့ၣ်ဘၣ်ဘီးက့ၣ် ပှၤတဃဲၤနီၤတုၤလၢအဝဲဂဲၤ drone စုက့ၣ်စု တၢ်လၢပှၤဂဲၤ drone န့ၣ် ကဘၣ်ဒံဝဲဒၣ်ဒ်သိးအဝဲဒၣ် ဘဲဒ်လၢအဝဲဒၣ်ကလံၤကျါကဖီကဖီန့ၣ် စုသ့ၣ်ကဘၣ်ဂဲၤနီၤ ကဘၣ်ကၢ်ဒိၣ်န့ၢ်န့ၣ်ပှၤဂဲၤစးဒံး လဲၤဃူလဲၤပြးဒ်န့ၣ်မ့ၢ်နီၤ အဝဲတၢ်န့ၣ် အဝဲဂဲၤ drone တဖှဲးန့ၣ်ဒီး အ drone န့ၣ်ဒၣ်တၢ်လီၤဆီဒီး ထးတရံးန့ၣ်ကဘီးက့ၣ်န့ၣ်ဘၣ်ပိာ်ဒံးမ့ၢ်နီၤ ပျိၢ်စုကျိၣ်က့ၣ်မ့ၢ် နာ်က့န့ၢ်တၢနီၤ အန့ၢ်တၢလၢတၢ်ဂ့ၢ်မတၤလဲၣ်န့ၣ် မီၤဆ့ၣ်သူန့ၣ် မၤပျံၤမၤဖုးဝဲဒၣ် ဘၣ်ဃးဝဲဒၣ်လၢပှၤတီခိၣ်ရိၣ်မဲဝဲသံကွံစဲးလးကရူၢ်ခိၣ်နၢ်သ့ၣ်တဖၣ်ဖဲန့ၣ်မ့ၢ်နီၤ သုမ့ၢ်တဟ့ၣ်ဝဲဒၣ်အဖိမုၣ်န့ၢ်တၢဘၣ် ခီပညီဒီးတၢ်ဂ့ၢ်ကီကအိၣ်ထီၣ်ဒ်န့ၣ်ဒ်န့ၣ်ဒီး ပှၤဘၣ်ဟ့ၣ်ဒုးန့ၢ်တၢနီၤ ဂ့ၤဂ့ၤတဂ့ၤဂ့ၤဘၣ်န့ၢ်တၢ အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ သုမ့ၢ်လဲၤပြၢတၢ်တဘျီလၢ်လၢ်လၢရွှေကုက္ကိုမ့ၢ်ဂ့ၤ သုမ့ၢ်လဲၤနုာ်လီၤပြၢတၢ်လၢ အဝဲဘၣ်ဃးလၢ သုးမီၤစိရိၤတၢ်ဟူးတၢ်ဂဲၤစုတီၤဖီလာ်ဒ်မ့ၢ်နီၤ ကီၢ်စဲၣ်တဘ့ၣ်တဘ့ၣ် တဲဒၣ်ဒိ မ့မ့ၢ်လၢကညီကီၢ်စဲၣ်မ့ၢ်ဂ့ၤ တဲဒၣ်ဒိ လၢကလုာ်ဂၤကီၢ်စဲၣ်မ့ၢ်ဂ့ၤန့ၣ် ကလုာ်ဂၤဝဲန့ၣ် ကဘၣ်အဝဲမ့ၢ်ဘၣ်ဃးဒီးသုးမီၤစိရိၤအပှၤစုဒုၣ်စုတီၤဖီလာ် ကမၤနၢၤတၢ်ထီဘိလီၤ ကန့ၢ်တၢ်လီၤ ဒ်န့ၣ်အသိးစ့ၢ်ကီးကညီကီၢ်စဲၣ်ပူၤန့ၣ် တၢ်ပြၢ လၢပှၤဂဲၤကရံၣ်ဂ့ၤန့ၢ်ဒံး န့ၣ်အိၣ်ဒီဒူၣ်နီၤ ပှၤမၤဖှိးသးတဘူၣ်ဘၣ်နီၤ နာ်က့လၢအိၣ်ဒၣ်ပၠီၤဖှဲးတဖုန့ၣ် လဲၤဂဲၤဝဲဒၣ်ဒ်န့ၣ်မ့ၢ်နီၤ ခီပညီအိၣ်ဒၣ်လၢ ဟးဖူကျံၤဖူကျးကြီနီၤ မ့ၢ်ဂဲၤဒိဖူကျံၤဝဲတၢ်တဒိန့ၣ် ယဂဲၤဘၣ်စ့ၢ်ကီးမ့ၢ်နီၤ တမ့ၢ်တဲအိၣ်ဘၣ် ယဂဲၤဘၣ်ကနၤလီၤ လၢညါလၢ သရီး center န့ၣ်မ့ၢ်နီၤ လၢယလဲၤမၤလိပိၢ်လံၤခါန့ၣ် သနာ်က့ပိၢ်လံၤန့ၣ် ယဖးဘၣ်ဒ်ကယီယကွဲးတဖၣ်လၢၤဘၣ် တၢ်မၤလၢခီကံၣ်ခီမၤလိကၠိ လဲၤဂဲၤဘၣ်ဒိကကနၤလီၤ ဒီးယကွၢ်လၢဂဲၤဒိနီၤ အဝဲဂဲၤဒိန့ၣ် ပမ့ၢ်က့ၤထိၣ်သတြီၤဒိလၢအဂၤသ့ၣ်တဖၣ်န့ၣ် ဂဲၤဖးဂ့ၤညါ မ့ၢ်ဘၣ်ကဘၣ်ဆၣ်သနာ်က့ မ့မ့ၢ်လၢမီၤဆ့ၣ်သူးဖိမုၣ်ဒိတဖုန့ၣ်ဒုးတၢ် မ့ၢ်ဘၣ်ကွၢ်တၢ်ကတိၤလၢာ်တၢ်တၢ်လီၤဆီဒီးတၢ်ဂၤန့ၣ် ဒီပုၢ်ဒီဝဲၢ်နီၤ သံၣ်ဝဲဒ်အခီၣ်ဟးန့ၣ်ဃူဒံးမ့ၢ်နီၤ အဃိတးဒီးအဝဲန့ၢ်တၢ န့ၢ်တၢအီၤဒုးဒီး ကဲထီၣ်ဝဲတၢ်နံၤဖးလဲၢ်နီၤ ဘၣ်ဆၣ်သနာ်က့ပှၤလၢအိၣ်ဖဲဒုးသီၣ်တဘူၣ်ဘၣ် တဘၣ်ခီဖျိလၢအပၢ်န့ၣ် မၤပျံၤမၤဖုးဝဲဒၣ်ဒိခိၣ်ဒိနၢ်မ့ၢ်ဂ့ၤ ခိၣ်နၢ်သ့ၣ်တဖၣ်မ့ၢ်န့ၣ် ဒီးခံမံၤတမံၤအီၤဒုးန့ၣ် သုးမီၤစိရိၤအီၤဒုးန့ၣ် ဘၣ်ဃးဝဲဒၣ်လၢ ပြည်နယ် ပကတဲလၢ လၢသုးမီၤစိရိၤပာ်လီၤဝဲဒၣ် ပာ်လီၤဝဲဒၣ် ပြည်နယ်အုပ်ချုပ်ရေးမှူး ဒ်န့ၣ်မ့ၢ်နီၤ အဝဲအီၤဒုးဒီး အဝဲဒ်သိးမီၤဆ့ၣ်သူးမဲာ်တၢ်ကလဲၢ်အဂီၢ်ဒီး အဝဲဟ့ၣ်ဒုးနၢၤဝဲစ့ၢ်ကီးဒ်န့ၣ်ဒၣ်လီၤမ့ၢ်နီၤ တမ့ၢ်တၢ်နီတမံၤအီၤဒီပုၢ်ဒီဝဲၢ်မ့ၢ်နီၤ အဃိတးန့ၣ် တမံၤအီၤဒုးန့ၣ် တၢ်လၢ အဂ့ၤတခါလၢယအဲၣ်ဒိးတဲအီၤဒ်န့ၣ် အဝဲ ပာ်ဖျါထီၣ်တၢ်ဆဲးတၢ်လၤတခါန့ၣ် ဒုးမ့ၢ်တၢ်လၢအဂ့ၤဖးဒိၣ်ညါမ့ၢ်နီၤ လၢကညီကလုာ်အလၤကပီၤအဂီၢ်န့ၣ် ဂ့ၤစ့ၢ်ကီး သနာ်က့လၢသကဲးပဝးတၢ်ဟူးတၢ်ဂဲၤလၢလၢ မၤဟးဂီၤဒီကလုာ်မံၤလၤသးကပီၤအခါန့ၣ် ဒုးဘၣ်ဒိနးတစဲးဒ်န့ၣ်မ့ၢ်နီၤ OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒ်မ့ၢ်ဒၣ်ထဲလီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကမၤဒီး သုကအိၣ်ဒီးကမၤလၢပှဲၤ လၢသုတၢ်လိၣ်ဘၣ်ထီဘိ ဒုးအီၣ်ကုၢ်အီၣ်ပှဲၤသုထီဘိန့ၣ် မ့ၢ်တၢ်ဆၢမုၢ်လၢ်န့ၣ်လီၤ. တၢ်ဘျုးဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ.